Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ September 26 သီ 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်လၢယကပာ်ဖျါခဲအံၤန့ၣ် မ့ၢ်ဝဲဒၣ်ကီၢ်ပယီၤပူၤတၢ်ကစီၣ်လၢအရ့ဒိၣ်သ့ၣ်တဖၣ်, ဒီးတချုးယပာ်ဖျါဒံးဘၣ်န့ၣ် ယအဲၣ်ဒိး share ဝဲဒၣ်သု video clip တခါဖိနီၤ. အဝဲန့ၣ် သိၣ်ဒူဝဲအံၤန့ၣ် ဆိကမိၣ်န့ၣ် ကဘၣ်မ့ၢ်လၢကရံၣ်နံၣ်ဘၣ်, ယကွၢ်လၢအ design နီၤ. အဃိသတးန့ၣ် အဝဲအီၣ်မ့ၤဆၢကတီၢ်လၢန့ၣ် ပှၤခးတၢ်လဲၤလူၤသဲ အဝဲဆိၣ်သဲ အိၣ်ခိးဆိၣ်အီၣ်မ့ၤတချုးဒါဘၣ်. အဃိန့ၣ် ပကွၢ်ဝဲဒၣ်တစဲးဖိနီၤ. အဝဲန့ၣ် သုးမုၢ်သံၣ်ဘိသ့ၣ်တဖၣ် တၢ်အိၣ်မူ အဝဲသ့ၣ်တဖၣ်ဘၣ်အီၣ်ကရီ ဘၣ်လဲၤကရီက့ၤကရီနီၤ, လၢအဝဲန့ၣ် တၢ်ဒုးတၢ်ယၤဒ်ဆၢကတီၢ်မ့ၢ်နီၤ, ဒ်သိးပဒိသူၣ်ဒိသးကဒ့က အီၣ်မ့ၤလၢ plastic တၢ်ဒဲးပူၤလီၤ သ့ၣ်ယၤနီၤ, မ့ၢ်ဝါလီၤနီၤ. တီၢ်လဲၣ်လူၤနၢ်ဟူဧါ, ကျိတီၢ်လဲၣ်လူၤန့ၣ်လၢ မ့ၢ်ဧါ တမ့ၢ်စီမး, တဲဒၣ်အိၣ်ခိးစဲးကအီၣ်ဒ်မ့ၢ် ပကွၢ်လၢတစဲးန့ၣ် အဝဲန့ၣ်ကရံၣ်နံၣ်နီၤ. အီၣ်မ့ၤတချုးဘၣ်နီၤ, လဲၤန့ၣ်သီၣ်လဲၣ်လူၤနီၤ, ပယီၤသုးခီၣ်ခါလဲၤလူၤနီၤ, ဘၣ်စံၣ်လံနီၤ, ဘၣ်ပတဲတၢ်လဲၤစ့ ဘၣ်စံၣ်ခးက့ၤလံဆိကမိၣ်နီၤ, ဘၣ်အီၣ်ကရီကဒၣ်မ့ၤ. Okay, ခဲအံၤန့ၣ်နီၤ, တၢ်ကစီၣ်လၢယကပာ်ဖျါထီၣ်ဝဲန့ၣ်နီၤ, အဆိကတၢၢ်န့ၣ်နီၤ, အဝဲန့ၣ်အံၤတိနီၤ, လၢအကဲဝဲဒၣ်နီၤ, စီၤဝင်းထွန်းအဖိခွါနီၤ, ပှၤသးဝံၣ်တၢ်မံၤဒိၣ်သၣ်ဖျါ မံၤဟူသၣ်ဖျါလၢစီၤဝင်းထွန်းန့ၣ် သုကသ့ၣ်ညါလီၤနီၤ, လၢကီၢ်ပယီၤန့ၣ်နီၤ, အဝဲအဖိခွါဒၣ်ဝဲနီၤ, အဝဲန့ၣ်ပယီၤသုးဒၣ်ဝဲဖီၣ်န့ၢ်ဝဲဒၣ် ဒီးတဲဒၣ်လၢနီၤ, အဝဲန့ၣ် ဘၣ်ဃးဝဲဒၣ်လၢတၢ်မၤပိၢ်ဖးထီၣ်တၢ်နီၤ, စံးတၢ်န့ၣ် တ့မ့ၢ်ပိၢ်သ့ၣ်တၢ်မၤပိၢ်ဖးထီၣ်တၢ်အမူတၢ်မူကန့ၣ်အဃိနီၤ, အဝဲအံၤန့ၣ်နီၤ မ့ၢ်ဝဲဒၣ်အံၤတိနီၤ လၢအသးနံၣ်ဘီၣ်တဂၤနီၤ, ဒီးအကပၤန့ၣ်နီၤ မ့ၢ်အသးပှၢ်တဂၤန့ၣ် စီၤဝင်းထွန်းနီၤ လၢအမ့ၢ်ဒၣ်ကီၢ်ပယီၤပှၤသးဝံၣ်တၢ်မံၤဟူသၣ်ဖျါဖးဒိၣ်တဂၤနီၤ, လၢပဖိသၣ်လံၤလံၤဒီး အဝဲမံၤဟူသၣ်ဖျါမ့ၢ်နီၤ, အဃိန့ၣ် အဖိခွါအံၤတိဒၣ်ဝဲန့ၣ်နီၤ တဲဒၣ်လၢအဝဲန့ၣ်ပယီၤသုးဒၣ်ဝဲနီၤ ဖီၣ်န့ၢ်ဝဲဒၣ်နီၤ, အဃိန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်သုတၢ်ကစီၣ်ဝဲအံၤ ဘၣ်ဃးဝဲဒၣ်လၢတၢ်ဖီၣ်န့ၢ်ဝဲဒၣ်အံၤတိအဂ့ၢ်န့ၣ်လီၤ. ဒီးတၢ်ကစီၣ်လၢ Irrawaddy ပာ်ဖျါထီၣ်ဝဲဒၣ်နီၤ, ပယီၤသုးဖီၣ်န့ၢ်ဝဲဒၣ်အံၤတိနီၤ လၢအမံၤန့ၣ်မ့ၢ်စ့ၢ်ကီးဒၣ် ဝင်းထွန်းသော်တာနီၤ, လၢဘၣ်ဃးဝဲဒၣ်လၢ ဖောက်ခွဲရေးကိစ္စနီၤ, တၢ်မၤပိၢ်ဖးတၢ်နီၤ, လဲၤလိာ် mine နီၤ, တ့ဝဲဒၣ်နီၤ, မ့ၣ်ပိၢ်သ့ၣ်မတၤသ့ၣ်ဒ်န့ၣ်တဖၣ်နီၤ, လၢအပူၤကွံာ်တနံၤနီၤ, စံးတၢ်န့ၣ် 25 သီနံၤ ပယီၤသုးတၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်နီၤ, ဒီးပယီၤသုးတၢ်ကစီၣ်ပာ်ဖျါထီၣ်ဝဲဒၣ်လၢ September 5 သီန့ၣ် လၢ တောင်ဥက္ကလာပမြို့နယ် နီၤ, လၢအဝဲန့ၣ်ဝ့ၢ်တကူၣ်တကွံာ်တကွီၢ်ဖဲန့ၣ်န့ၣ်နီၤ, အဝဲစံးဝဲဒၣ်နီၤ သိလ့ၣ်တခိၣ်န့ၣ် ထံၣ်ဝဲဒၣ်နီၤ PVC ပိုက်အပြာရောင်နီၤ, အဝဲန့ၣ် ပိုက်လို အဝဲန့ၣ်အ blue တခါန့ၣ်မ့ၢ် ပအိၣ်လၢဒဲကဝီၤပသူ ပိုက် တခါန့ၣ်နီၤ, ခံဖဲနီၤ သ့ၣ်တဖၣ် တၢ်ပီးတၢ်လီလၢပှၤတ့ဝဲဒၣ်မ့ၣ်ပိၢ်မ့ၢ်နီၤ, အဝဲန့ၣ်လွံၢ်ဖျၢၣ်နီၤ, ခဲလွံၢ်စိၣ်ဒ်န့ၣ်မ့ၢ်နီၤ, ဒီးအဝဲလၢသိလ့ၣ်ပူၤန့ၣ် ဖီၣ်န့ၢ်စ့ၢ်ကီးဒၣ် ကျော်ကိုလင်းနီၤ, AJ နီၤ, မ့တမ့ၢ်ဘၣ်ကိးလၢ AJ စိုင်းပိုင်စိုး နီၤ, ခမ်းမဝီ နီၤ, ပှၤလၢအဂၤသ့ၣ်တဖၣ်နီၤ, ဒီးတဲဝဲဒၣ်လၢပှၤသ့ၣ်တဖၣ်န့ၣ်နီၤ, တဲဝဲဒၣ်လၢ September ပှၤလၢအဖီၣ်န့ၢ်သ့ၣ်တဖၣ်မ့ၢ် တဲဝဲဒၣ် September 8 သီန့ၣ် လၢမယားကုန်းဖဲန့ၣ်န့ၣ်နီၤ အဝဲသ့ၣ်နုာ်လီၤ ပတဲတၢ်လၢပယီၤသုးနုာ်လီၤစ့ၢ်ကီးဝဲဒၣ်လၢဟံၣ်တဖျၢၣ်လၢမယားကုန်းဖဲန့ၣ်နီၤ, ဒီးဖီၣ်န့ၢ်ဝဲဒၣ်ပှၤဂၤသၢဂၤကဒီးနီၤ, လၢအမ့ၢ်ဝဲဒၣ် ကိုဝင်းကိုအောင်, ဦးထင်ကျော် ဒီး မအိဖြူ မ့ၢ်နီၤ, အဝဲဖီၣ်န့ၢ်ဝဲဒၣ်နီၤ, ဒီးတဲဝဲဒၣ်လၢနီၤ လၢပှၤလၢအဖီၣ်န့ၢ်ဝဲဒၣ်သၢဂၤအအိၣ်န့ၣ်နီၤ, ကျိ ကိးမးမးမ့ၢ်နီၤ, ကျိသးနွံဖျၢၣ်နီၤ, .22 ကျည်န့ၣ်ခံဖျၢၣ်နီၤ, လက်ပစ်ဗုံးန့ၣ်နီၤ တခါနီၤ, ဒီးတၢ်ဖိတၢ်လံၤအဂၤန့ၣ်နီၤ မၤန့ၢ်စ့ၢ်ကီးဝဲဒၣ်နီၤ. ဒ်န့ၣ်အသိးလၢလါမ့ၤအပူၤန့ၣ်နီၤ အဝဲသ့ၣ်တဲဒၣ်လၢနီၤ အံၤတိနီၤ လၢအမ့ၢ်ဝဲဒၣ် အဝဲန့ၣ် စီၤဝင်းထွန်းအဖိခွါဝဲအံၤန့ၣ်နီၤ လဲၤထီၣ်ဝဲဒၣ်တၢ်မၤလိလၢ TNLA နီၤ လၢအဝဲန့ၣ် တအါတၢ်လီၢ်ဖဲန့ၣ်နီၤ ဘၣ်ဃးဝဲဒၣ် ဖောက်ခွဲရေးသင်တန်း မ့ၢ်နီၤ တၢ်တ့ဝဲဒၣ်မ့ၣ်ပိၢ်သ့ၣ်မတၤသ့ၣ်နီၤ ဒီးအဝဲလဲၤဆှၢဝဲဒၣ်ပှၤသးစၢ်လွံၢ်ဂၤမ့ၢ်နီၤ လၢကလဲၤထီၣ်ဝဲဒၣ်တၢ်မၤလိ ဒီးလၢ 2015 အလီၢ်ခံန့ၣ်နီၤ တဲဝဲဒၣ်လၢနီၤ အံၤတိဒၣ်ဝဲနီၤ တၢ်ဆဲးကျၢလိာ်သးအိၣ်ဝဲဒၣ်ဒီး အဝဲန့ၣ် ပ ပြည်သူ့လွှတ်တော်ကိုယ်စားလှယ်ဟောင်းမ့ၢ်နီၤ စံးတၢ်န့ၣ် ကိၣ်တိၣ်လီၢ်လံနီၤ တကးဒံးဘၣ်နီၤ အဝဲ ဆှၢစ့ၢ်ကီးဝဲဒၣ်နီၤ ဆှၢစ့ၢ်ကီးဝဲဒၣ်လံာ်လၢပှၤတဂၤန့ၣ် အအိၣ်လၢကဟ့ၣ်ခီဖျိဝဲဒၣ်လၢ NUG ဘၣ်ဃးဝဲဒၣ်လၢတၢ်ဟ့ၣ်ကူၣ်ဟ့ၣ်ဖးနီၤ. အဃိသတးန့ၣ်နီၤ အဝဲမၤန့ၢ်ဝဲဒၣ် ဒီးဒ်န့ၣ်အသိးနီၤ ပှၤလၢအဖီၣ်န့ၢ်ဝဲအကျါလၢအမ့ၢ်ဒၣ် ကၠီၤလ့ခါ AJ နီၤ စိုင်းပိုင်စိုးနောင် မၤဝံၤမးအံဖၠူၣ်နီၤ ကိုဝင်းအောင်နီၤ ဖောက်ခွဲရေး တဲဝဲဒၣ်မ့ၢ်ပှၤသ့ၣ်တဖၣ်လၢအလဲၤထီၣ်ဝဲဒၣ် ပှၤမၤပိၢ်ထီၣ်မ့ၣ်ပိၢ်နီၤ အတၢ်မၤလိနီၤ ဒီးအဝဲသ့ၣ်တဖၣ်န့ၣ်နီၤ ကူၣ်ထီၣ်ဖးလီၤဝဲဒၣ်လၢကမၤပိၢ်ထီၣ်ဝဲဒၣ်မ့ၣ်ပိၢ်နီၤ September 4 သီနံၤန့ၣ်နီၤ လၢဝ့ၢ်တကူၣ် အဝဲသ့ၣ်ကူၣ်ထီၣ်ဖးလီၤဝဲဒၣ်လၢနီၤ လၢဝ့ၢ်တကူၣ်ဖဲန့ၣ် CCTV န့ၣ်နီၤ ကမၤပိၢ်ထီၣ်ဝဲဒၣ်မ့ၣ်ပိၢ်လၢ CCTV တၢ်လီၢ်သ့ၣ်တဖၣ်အဝဲန့ၣ်နီၤ ဒီးကိးအိၣ်ဖှိၣ်ဝဲဒၣ်တၢ်အိၣ်ဖှိၣ်လၢ Zoom နီၤ ဘၣ်ဃးဝဲဒၣ်တၢ်ဂ့ၢ်ဝဲအံၤ အဝဲန့ၣ် ပယီၤသုးတၢ်ကစီၣ်ဒီးဝဲပာ်ဖျါထီၣ်ဝဲဒၣ်နီၤ တကးဒံးဘၣ်နီၤ တဲဒၣ်လၢ ဇာနည် မ့တမ့ၢ် စောဇာနည်အောင် မေရီယာအောင်မြင့်မြတ်နီၤ ကဗျာသန့်စင် ကျွဲကြီးနီၤ အဝဲန့ၣ် ထက်ဝေယံမင်းနီၤ မ့တမ့ၢ် အမံၤလၢယိယိဧါ ထါထဲထဲ နန်းရွှေကိုနီၤ Jasmine နီၤ ပှၤသ့ၣ်တဖၣ်စ့ၢ်ကီးနီၤ ပယီၤသုးတဲဒၣ်လၢနီၤ ကဖီၣ်ဝဲဒၣ်ဒ်နီၤ မ့မ့ၢ်ဝဲဒၣ်လၢနီၤ ပှၤသးဝံၣ်တၢ်စဲနီၤ အဝဲန့ၣ် စီၤဝင်းထွန်းအဖိခွါအံၤတိဝဲအံၤန့ၣ် တဲဒၣ်ပယီၤလဲၤပာ်ဝဲဒၣ်လၢ မင်္ဂလာဒုံ အဝဲန့ၣ် ရေကြည်အိုင်စစ်ကြောရေးစခန်းမ့ၢ်နီၤ ရေကြည်အိုင်စစ်ကြောရေးစခန်းန့ၣ် မ့ၢ်ဝဲဒၣ်ပယီၤသုးအထီၣ်လၢအစစ်ဆေးတၢ်မ့ၢ်နီၤ လၢအမံၤဒိၣ်သၣ်ဒိၣ်ဝဲဒၣ်တဖျၢၣ်နီၤ အဃိသတးန့ၣ်နီၤ တၢ်ဆိကမိၣ်မ့ၢ်တကမၣ်ဒ်နီၤ ပှၤလဲၤဆှၢအီၤလၢစစ်ဆေးရေးစခန်းဒ်နီၤ ပှၤကမၤအၢမၤနးအီၤဖးဒိၣ်ညါလၢ ပှၤကသံကွၢ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ PDF NUG နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ ပှၤကမၤအၢမၤနးအီၤဖးဒိၣ်ညါနီၤ ဒီး အဝဲန့ၣ်နီၤ မ့ၢ်ဝဲဒၣ်တၢ်ဖီၣ်န့ၢ်ဝဲဒၣ် စီၤဝင်းထွန်းအဖိခွါနီၤ ဒီးဆူညါတခါ တၢ်ကစီၣ်ဆူညါတခါန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ပယီၤသုးဒၣ်ဝဲလိာ်ကွီၢ်ဝဲဒၣ်နီၤ ဒေါ်အောင်ဆန်းစုကြည် အ bodyguard လၢအမ့ၢ်ဒၣ် Cherry Tech လၢအဝဲန့ၣ် Article 505 နီၤ ပုဒ်မ 505 နီၤ အိးထီၣ်ဝဲဒၣ်တၢ်မူတၢ်ရၢ်နီၤ ဒီး Cherry Tech န့ၣ် အမံၤဒိၣ်ဒိၣ်မးနီၤ ဖဲလၢ အောင်ဆန်းစုကြည် တဝဲနီၤ အိၣ်လၢအလီၢ်လၤအခါန့ၣ်နီၤ အဝဲမ့ၢ်ဝဲဒၣ် bodyguard တဂၤနီၤ ဒီးတၢ်ကစီၣ်ဝဲအံၤန့ၣ် အ့ရဝတီ တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤနီၤ အ့ရဝတီ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ လါ July, sorry, အဝဲန့ၣ်ပာ်ဖျါထီၣ်ဝဲဒၣ်လၢနီၤ ပယီၤသုးဒၣ်ဝဲန့ၣ်နီၤ ဖီၣ်ဝဲဒၣ်နီၤ ဒေါ်အောင်ဆန်းစုကြည် အ bodyguard Cherry Tech နီၤ လၢအမ့ၢ်ဝဲဒၣ် ဝဲန့ၣ် ပၢၤကီၢ် ပတဲတၢ်လဲၣ် ခိၣ်ဒိၣ်ခံဂၤတဂၤမ့ၢ်နီၤ ဒီးလိာ်ကွီၢ်ဝဲဒၣ်လၢ ပုဒ်မ 505 ရာဇသတ်ကြီးပုဒ်မ နီၤ လၢ September 26 သီနံၤန့ၣ် ပယီၤသုးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ ဒီးတဲဝဲဒၣ်နီၤ ဘၣ်မနုၤဃိလိာ်ကွီၢ်န့ၣ် တဲဒၣ်လၢအဝဲန့ၣ် Cherry Tech တဝဲသူဝဲဒၣ်နီၤ Facebook account သူလၢအမ့ၢ်ဝဲဒၣ် မ့ၢ်မၤနီၤ မ့ၢ်မၤ ဒီးလၢလါမၤရှးအပူၤန့ၣ်နီၤ ကွဲးလီၤဝဲဒၣ်နီၤ တၢ်လၢအမ့ၢ်တဘၣ်န့ၣ်နီၤ နတဲမ့ၢ်တဘူၣ်ဘၣ်န့ၣ် ပံးဃာ်နထးခိၣ်နီၤ တဲဒၣ်တဘၣ်တဲလၢအဘၣ်တဂ့ၤနီၤ တဲဒၣ် ဒ်အကဲဝဲဒၣ်အကွဲးဝဲဒၣ်တၢ်ကၢန့ၣ်မ့ၢ်နီၤ ဖီၣ်ဝဲဒၣ်လၢအကွဲးတၢ်ကၢန့ၣ်အဃိနီၤ ဒီးဆူညါတခါန့ၣ်နီၤ တဲဒၣ်လၢ လါမၤရှး 7 သီန့ၣ် Cherry Tech ကွဲးကဒီးဝဲဒၣ်နီၤ တဲဒၣ် နမ့ၢ်တဲဒ်လဲၣ်ဂ့ၤနီၤ နမ့ၢ်နုာ်လီၤ CDM ဒီး ပယီၤသုးကဖီၣ် နမ့ၢ်တနုာ်လီၤ CDM ဘၣ်ဒီး ပှၤတဲလၢ နအိၣ်လၢပယီၤသုးတပၤနီၤ အဃိသတးန့ၣ်နီၤ မ့ၢ်ပကဘၣ်ဘိၣ်လီၢ်ဘိၣ်ကျဲဒီး ကတဲာ်ကတီၤသးလၢကလဲၤလၢဃိာ်ပူၤအဂီၢ်ဧါနီၤ ဒ်န့ၣ်အသိးလၢလါမၤရှး 14 သီန့ၣ်နီၤ လၢ အောင်ဆန်းစုကြည် အ Facebook page န့ၣ်နီၤ အဝဲ share ဝဲဒၣ်နီၤ လၢအဝဲန့ၣ် သ့ၣ်နီၣ်မၤနၢၤဒိၣ်မၤမိၢ်ဧၢနီၤ လွမ်းလိုက်တာမင်းနီၤ post ဒ်န့ၣ်နီၤ အဃိန့ၣ် ပယီၤသုးဒၣ်ဝဲလိာ်ကွီၢ်ဝဲဒၣ်လၢတၢ်ဂ့ၢ်တၢ်ကျိၤဒ်တဖၣ်နီၤ ဒီး September 21 သီန့ၣ်နီၤ ပယီၤသုးဒၣ်ဝဲလၢ အဝဲန့ၣ်လဲၤစစ်ဆေးဝဲဒၣ်အီၤလၢအဝဲဟံၣ်နီၤ September 23 သီန့ၣ် ပယီၤသုးဒၣ်ဝဲအိးထီၣ်ဝဲဒၣ်တၢ်မူတၢ်ရၢ်ဒီးဖီၣ်ဝဲဒၣ်အီၤနီၤ အဝဲအံၤန့ၣ်မ့ၢ်ဝဲဒၣ် Cherry Tech လၢအမ့ၢ်ဝဲဒၣ် အောင်ဆန်းစုကြည် အဝဲန့ၣ်အ bodyguard မ့ၢ်နီၤ ဒီးဆူညါတခါန့ၣ်နီၤ ပယီၤသုးဒၣ်ဝဲ ပာ်ဃုာ်ဝဲဒၣ်ဒီး BGF သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ဖီၣ်ဝဲဒၣ်နီၤ ပှၤပိာ်မုၣ်ဒီးမၢဆူၣ်ဝဲဒၣ်အီၤနီၤ ကဲထီၣ်ဝဲဒၣ်လၢနီၤ အဝဲန့ၣ်သုးက့ ယဆိကမိၣ်တထီၣ်တၢ်လီၢ်န့ၣ် မတၤဒ်လဲၣ် သုးက့တၢအတပၤန့ၣ်နီၤ အဃိန့ၣ် တၢ်ကစီၣ်ဒီးပာ်ဖျါထီၣ်ဝဲဒၣ် ဒီးယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုနီၤ ဖဲအံၤန့ၣ်နီၤ လၢမွန်ပြည်နယ် သထုံခရိုင်နီၤ မြစ်ကျိုးဒီးကျိုးဝိုင်းသဝီဖဲန့ၣ်န့ၣ်နီၤ ပယီၤသုးဒၣ်ဝဲဖီၣ်ဝဲဒၣ်နီၤ ပှၤပိာ်မုၣ် 13 ဂၤနီၤ ဒီးမၢဆူၣ်ဝဲဒၣ်တၢ်နီၤ ဒ်သိးမၢဝဲဒၣ်ဝံတၢ်နီၤ ဖီအီၣ်တ့ၤအီၣ်တၢ်နီၤ ဒ်န့ၣ်သ့ၣ်တဖၣ်နီၤ တဲဒၣ်အဝဲသ့ၣ်တထံၣ်ဝဲဒၣ်ပှၤပိာ်ခွါဘၣ်ဝဲန့ၣ်န့ၣ်နီၤ ဖ ဖီၣ်ဝဲဒၣ်ပှၤပိာ်မုၣ်သ့ၣ်တဖၣ်ဒီးမၢဝဲဒၣ်နီၤ ညီနုၢ်န့ၣ် ပကိးဝဲဒၣ်လၢပယီၤဖီၣ်ပိာ်သးမ့ၢ်နီၤ အဝဲန့ၣ် KNU သုးက့တၢ ပှၤဘၣ်မူဘၣ်ဒါတဂၤပာ်ဖျါထီၣ်ဝဲဒၣ်နီၤ ဒီး ပိာ်မုၣ်လၢအဖီၣ်သ့ၣ်တဖၣ်န့ၣ် တဲဝဲဒၣ်လၢအဝဲန့ၣ်အသးနံၤတပှဲၤဒံးဘၣ်နီၤ အသးနံၤတပှဲၤဒံးဘၣ်အိၣ်နီၤ ဒီးအဝဲဒၣ်ပိာ်မုၣ်သ့ၣ်တဖၣ်န့ၣ်နီၤ ပယီၤသုးတပၤန့ၣ်လၢ September သၢနွံတနွံအပူၤက့ၤဖီၣ်ဝဲဒၣ်မ့ၢ်နီၤ ဒီးပှၤလၢအဖီၣ်ဝဲဒၣ်ကျါန့ၣ် တဲဒၣ်ပာ်ဃုာ်စ့ၢ်ကီးဝဲဒၣ် BGF နီၤ စံးတၢ်န့ၣ် BGF မၤသကိးတၢ်ဒီး ပယီၤသုးသ့ၣ်တဖၣ်အံၤစ့ၢ်ကီးနီၤ ဒီး မ့မ့ၢ်ဝဲဒၣ်လၢ BGF တပၤဒ်န့ၣ် တဲဒၣ်လၢတၢ်ကစီၣ်တခါအံၤဒ်တမ့ၢ်ဘၣ်နီၤ တဲဒၣ်လၢ သုမ့ၢ်သ့ၣ်ညါဒၣ်လၢပှၤဖီၣ်ဒၣ်ပိာ်မုၣ်အဘၣ်သးပှၢ် ဘၣ်မုၢ်ပှၢ်န့ၣ်နီၤ ဆှၢန့ၢ်စ့ၢ်ကီးအဂီၢ်နီၤ တၢ်အုၣ်ကီၤဒ်န့ၣ်တဖၣ်နီၤ ဒီးတဲဝဲဒၣ်ဆှၢန့ၢ်ဒၣ်တၢ်ဂီၤနီၤ တဲဝဲဒၣ်လၢဘၣ်ဃးဝဲဒၣ်တၢ်သ့ၣ်တဖၣ်အံၤန့ၣ်နီၤ မ့ၢ်ဝဲဒၣ်ပှၤဟးတဲကြီတၢ်လီၤ မ့ၢ်ဝဲဒၣ်ပှၤဟးတဲကြီတၢ်လီၤ အဝဲသ့ၣ်တဲဒၣ်ဒ်န့ၣ် ဘၣ်ဆၣ်ဒီးနီၤ လၢ KNU သုးက့တၢ ပှၤဘၣ်မူဘၣ်ဒါတဂၤန့ၣ် တဲဒၣ် BGF အဖှဲးနီၤ ဗိုလ်မှူးကျော်လဲ အဖီလာ်နီၤ တၢ်ဖှဲးဝံၤ20ဘျဲၣ်န့ၣ်နီၤ လၢ တနင်္သာရီတိုင်းနီၤ တနီသရံၣ်နီၤ ရေဖြူမြို့အခြေစိုက် အမှတ်406နီၤ ခြေမြန်တပ်ရင်းအဖွဲ့ဝင် 90ကျော်တို့သည်လည်းနီၤ အတဲဒၣ်လၢအဝဲန့ၣ် သုးကျိၤနီၣ်ဂံၢ်လွံၢ်ဝးဃုနီၤ အဝဲန့ၣ်အဖှဲးအိၣ်ဝဲဒၣ်နီၤ 70ဘျဲၣ်န့ၣ်သ့ၣ်တဖၣ်န့ၣ် အဝဲသ့ၣ်ဖီၣ်စ့ၢ်ကီးဒၣ်ပှၤလီၢ်ကဝီၤပိာ်မုၣ်သ့ၣ်တဖၣ်နီၤ လၢအဝဲသ့ၣ်ဟူးဂဲၤဝဲဒၣ်တၢ်လီၢ်နီၤ ဒီးခဲခဲအံၤန့ၣ်နီၤ လၢသထူခယဲၢ်တဝဲနီၤ ပယီၤသုးအဖှဲးဝ့ၢ်သ့ၣ်တဖၣ်န့ၣ် တၢ်ဒုးဆူၣ်ဝဲဒၣ် တၢ်ဒုးကဲထီၣ်ဝဲဒၣ်နီၤ လၢ KNU သုးက့တၢအဘၢၣ်စၢၤမ့ၢ်နီၤ တၢ်ဒုးကဲထီၣ်ဝဲဒၣ်နီၤ ဒီးလၢ September အပူၤတဝဲန့ၣ်နီၤ တၢ်ဒုးကဲထီၣ်ဝဲဒၣ်နီၤ အဘျီ56ဃာ်ညါနီၤ အဝဲန့ၣ် KNU ပှၤဘၣ်မူဘၣ်ဒါလၢသုးက့တၢတဝဲ ပာ်ဖျါထီၣ်ဝဲဒၣ်နီၤ ဒီးတနံၤညါအံၤ September 26သီနီၤ ဂီၤခီ8နၣ်ရံၣ်အဆၢကတီၢ်န့ၣ်နီၤ သထုံခရိုင် ကၠိဝါသဝီခီၣ်ထံးဖဲန့ၣ်နီၤ KNU သုးက့တၢဒီးပယီၤသုးအဖှဲးနီၤ ဘၣ်သဂၢၢ်လိာ်သးနီၤ တၢ်ခးလိာ်သးကဲထီၣ်စ့ၢ်ကီးဝဲဒၣ်နီၤ ဒီးဘၣ်ဃးဝဲဒၣ်လၢတၢ်ခးလိာ်သးကဲထီၣ်တဘျီညါအံၤဟီဒ်န့ၣ် ဘၣ်ဒိဘၣ်ထံးပှဲၤဂၤသံပှဲၤဂၤဟီဒ်န့ၣ်နီၤ တၢ်တသ့ၣ်ညါဒံးဝဲဒၣ်လီၤတံၢ်လီၤဆဲးဘၣ်နီၤ Will they take an at မြင်းမြနီၤ မြင်းမြန့ၣ် အဝဲန့ၣ် ယတနၢ်ဟူအဝဲန့ၣ်အဂ့ၢ်အကျိၤလဲၣ် မ့ၢ်အနုာ်လီၤလၢတၢ်ပၢဆှၢတနုာ်လီၤအံၤတသ့ၣ်ညါဘၣ်နီၤ တဟါညါအံၤန့ၣ် တၢ်ကစီၣ်ကမ့ၢ်ဒၣ်ပှဲၤအံၤလီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ကိးဂၤဒဲးနီၤ. အဝဲန့ၣ် သးပ့ၤနီၣ်ဃ့ထုကဖၣ်လၢသုမုၢ်သံၣ်ဘိသ့ၣ်တဖၣ်လၢအအိၣ်လၢတၢ်မဲာ်ညါအဂီၢ်ကိးဒံကိးနီၢ်ဂၤဒဲးတဂ့ၤနီၤ. အဝဲန့ၣ် သးပ့ၤနီၣ်ဃ့ဘါထုကဖၣ်တဂ့ၤ ထီဘိန့ၣ် တၢ်ဒုးတၢ်ယၤန့ၣ်အိၣ်နီၤ ပနၢ်ဟူဂ့ၤတနၢ်ဟူဂ့ၤလၢသုးက့ခံ သုးက့တၢ သုးက့သၢနီၤ ဒီးသုးက့ယဲၢ်အဒိၣ်အါန့ၣ် တၢ်ဒုးတဖၣ်န့ၣ်ဆူၣ်ဝဲဒၣ်ဒိၣ်မးနီၤ. အဃိန့ၣ်နီၤ ပကသ့ၣ်နီၣ်အဝဲသ့ၣ်လၢတၢ်ထုကဖၣ်မ့ၢ်နီၤ. Which Burmese military ပယီၤသုးမုၢ်အိၣ်တဖုလီၤ. Which Burmese military အဒ်န့ၣ် ဆံဆဲးနၤတဘၣ်ဘၣ်. Okay တၢ်ဘျုးဒိၣ်မးနီၤ ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး.